မဆါအံၤ December လါထီၣ် 4 သီ တၢ်ကစီၣ်, တၢ်ကစီၣ်အဆိကတၢၢ် ကညီဒီကလုာ်စၢဖှိၣ် KNU သုးက့ 5 လီၢ်ကဝီၤအကိးညါပူၤ November လါဒီတလါအတီၢ်ပူၤ ကညီဒီကလုာ်တၢ်ပူၤဖျဲးအသုးမုၢ်ဒိၣ်ဒီး သုးမီၤစိရိၤပှၤသုးဖိအကဆူးတၢ်ဒုးကဲထီၣ်အိၣ် 67 ဝီဒီး သုးမီၤစိရိၤပှၤသုးဖိသံကွံာ် 24 ဂၤ ဘၣ်ဒိဘၣ်ထံး 13 ဂၤအိၣ်ပသ့ၣ်ညါဘၣ်န့ၣ်လီၤ. သုးမီၤစိရိၤပှၤသုးဖိအသံအကျါန့ၣ် အသုးရ့ၣ်ခိၣ်တဂၤ သုးခိၣ်ယီၤတဂၤပာ်ထွဲဃုာ်ဒီး ဘၣ်ဒိဘၣ်ထံးအကျါန့ၣ် သုးကျိၤခိၣ်တဂၤပာ်ထွဲဃုာ်အိၣ်ပသ့ၣ်ညါဘၣ်န့ၣ်လီၤ. KNLA သုးက့ 5 အပှၤသုးဖိတခီပၤ လီၤတၢ်ဒုး 11 ဂၤဒီး ဘၣ်ဒိဘၣ်ထံးအဂၤ 50 အိၣ်န့ၣ်လီၤ. November လါဒီတလါအတီၢ်ပူၤ သုးမီၤစိရိၤပှၤသုးဖိဟဲတ့ၢ်လီၤမ့ၣ်ပိၢ်လၢ ကၠဲးကဘီယူၤလၢလူၢ်သီကီၢ်ဆၣ် ဖဲထၣ်အသဝီကပိာ်ကပၤ မ့ၣ်ပိၢ်နွံဖျၢၣ်ဒီး ခးလီၤတၢ်လၢ 120 MM, 120 MM, 60 MM ကျိဖးဒိၣ် 74 ဖျၢၣ်လၢသဝီကိးညါပူၤအဃိ ဟံၣ်ဘၣ်ဒိဟးဂီၤကွံာ်ခံဖျၢၣ်ဒီး ကျီၢ်ခံဒုသံကွံာ်အိၣ်ပသ့ၣ်ညါဘၣ်န့ၣ်လီၤ. ဖဲကညီကီၢ်စဲၣ် KNU သုးက့ 6 ပၢလီၢ်ကဝီၤ ကီၢ်က့ၤကီၢ်ဆၣ်လီၢ်ကဝီၤအကိးညါပူၤ သုးမီၤစိရိၤပှၤသုးဖိဒီးကညီဒီကလုာ်တၢ်ပူၤဖျဲးအသုးမုၢ် KNLA ပာ်ဖှိၣ်အပှၤသုးဖိသ့ၣ်တဖၣ် တၢ်ဒုးကဲထီၣ်လၢ December လါထီၣ် 1 သီဒီး တုၤလၢမဆါ December လါထီၣ် 4 သီအတီၢ်ပူၤ သဝီအဖုကရၢလွံၢ်ဖုအကျါ သဝီခဲလၢာ်ခဲဆ့ 24 ဖျၢၣ် လီၢ်ကဝီၤဝၤအိၣ်တၢ်ဖိ 11,700 ပာ်တီတၢ်လီၢ်တၢ်ကျဲဒီးဃ့ၢ်မှံဟးဖျိးအိၣ်ပသ့ၣ်ညါဘၣ်န့ၣ်လီၤ. လီၢ်ကဝီၤဖိတနီၤအိၣ်တ့ၢ်ခီၣ်ဟံၣ်ဒီးအဟံၣ်ဖိဃီဖိသ့ၣ်တဖၣ် ဃ့ၢ်မှံဟးဖျိးအိၣ်ပသ့ၣ်ညါဘၣ်န့ၣ်လီၤ. တကးဒံးဘၣ် ခဲအံၤဆၢကတီၢ်န့ၣ် KNLA ပာ်ဖှိၣ်အပှၤသုးဖိသ့ၣ်တဖၣ် ဟံးန့ၢ်တၢ်လီၢ်ကဝီၤလၢဝ့ၢ်ကိးညါပူၤဒီး သုးမီၤစိရိၤပှၤသုးဖိတခီပၤ လၢဝ့ၢ်ကိးညါပူၤ ခီၣ်ချ့သုးရ့ၣ် ခလရ 97 အသုးရ့ၣ်တၢ်လီၢ်ကဝီၤကပၤဒီး ဝၤဆါတၢ်စ့တခီပၤဒီး ပလဲတၢ်လီၢ်ကဝီၤတခီပၤ သုးမီၤစိရိၤပှၤသုးဖိသ့ၣ်တဖၣ်အိၣ်ဒီး တၢ်ဒုးဆူၣ်အိၣ်ပသ့ၣ်ညါဘၣ်န့ၣ်လီၤ. ခဲအံၤဆၢကတီၢ် ကီၢ်က့ၤအဝ့ၢ်ကိးညါပူၤ သူၣ်က့သးပှၢ်ဖိဒံဖိသၣ်ဒီး အပိာ်မုၣ်သ့ၣ်တဖၣ်ဒီး အမိၢ်ဒဲသ့ၣ်တဖၣ်န့ၣ် အဝဲသ့ၣ်ကဃ့ၢ်မှံဟးဖျိးဝဲအဂီၢ် ကလဲၤအိၣ်ဝဲလၢ ဖၣ်အၣ် ကၠိဒိ မၠးဝတံၣ်တခီပၤ ပှၤမၤစၢၤအီၤသ့ၣ်တဖၣ်န့ၣ် အဝဲသ့ၣ် ဟဲမၤစၢၤအီၤလၢ ဟဲတီၣ်အီၤလၢသိလ့ၣ်သ့ၣ်တဖၣ်အိၣ်ပသ့ၣ်ညါဘၣ်န့ၣ်လီၤ. တကးဒံးဘၣ် လီၢ်ကဝီၤ ပှၤဃ့ၢ်မှံဟးဖျိးသ့ၣ်တဖၣ် အဝဲသ့ၣ်လဲၤထီၣ်ဝဲလၢဖၣ်အၣ်အဝ့ၢ်တခီပၤဒီး သုးမီၤစိရိၤပှၤသုးဖိခီဒၣ်လၢ တဒါကၠိ တၢ်လီၢ်ကဝီၤ ကိးဒၣ် သုးမီၤစိရိၤပှၤသုးဖိ သုးကွၢ်သုးဒီးတၢ်လီၢ်ကဝီၤဒီး နဘူးဒီးလၣ် ကီၢ်စဲၣ်ခီၣ် BGF အသုးတၢ်လီၢ်ကဝီၤသ့ၣ်တဖၣ်န့ၣ် သုးကွၢ်သုးဒီးတၢ်ဒီး အဝဲသ့ၣ် ဃ့ကွၢ်ဝဲ phone သ့ၣ်တဖၣ်ဒီးလၢ phone အကိးညါပူၤန့ၣ် ဘၣ်ဃးလၢတၢ်ဒုးအဆၢကတီၢ် အမ့ၢ်ဃ့တၢ်မၤစၢၤလၢ online ဖီခိၣ်သ့ၣ်တဖၣ်န့ၣ် အဝဲသ့ၣ် မ့ၢ်ထံၣ်ဘၣ်ဝဲဒီး တီၢ်ဝဲဃ့ဝဲကျိၣ်ဃ့ဝဲစ့သ့ၣ်တဖၣ်အိၣ်ပသ့ၣ်ညါဘၣ်န့ၣ်လီၤ. လၢမဆါ December လါထီၣ် 4 သီဂီၤခီအဆၢကတီၢ် ကီၢ်ကရ့ၣ်အဝ့ၢ်တၢ်လီၢ်ကဝီၤသၢတီၤ တၢ်ဒုးကဲထီၣ်အိၣ်အဖၢမုၢ်ဒီး သုးမီၤစိရိၤအပှၤသုးဖိ အသုးကဘီယူၤ MI35 ဟဲတ့ၢ်လီၤမ့ၣ်ပိၢ်အိၣ်ပသ့ၣ်ညါဘၣ်န့ၣ်လီၤ. သုးမီၤစိရိၤပှၤသုးဖိသ့ၣ်တဖၣ် ခးလီၤဒၣ်လၢကျိဖးဒိၣ်လၢကဝီၤသ့ၣ်တဖၣ်အကိးညါပူၤအဃိ ကဝီၤသ့ၣ်တဖၣ်အကိးညါပူၤ ပှၤလၢအအိၣ်တီသ့ၣ်တဖၣ်န့ၣ် အဝဲသ့ၣ်ထွဲထီၣ်ဝဲတန့ၢ်လၢၤဘၣ်န့ၣ် ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢတလၢကီၢ်စဲၣ် မီၣ်လမၠဲၣ်အဝ့ၢ်ဖီခိၣ် သုးမီၤစိရိၤပှၤသုးဖိသ့ၣ်တဖၣ် ပျံၤဝဲလၢတၢ်ကဟဲတ့ၢ်လီၤမ့ၣ်ပိၢ်လၢ drone ဒီး အဝဲသ့ၣ်ထီထီၣ်ဝဲ jammer အါထီၣ်ဘၣ်ဆၣ်သနာ်က့ မုၢ်ဟဲထီၣ်ကီၢ်ဒိၣ်သုးတၢ်လီၢ်ကဝီၤကိးညါပူၤ ကီၢ်ဒိၣ်ခိၣ်အဟံၣ်န့ၣ် လၢမဆါ December လါထီၣ် 4 သီ မုၢ်ဃ့ၢ်လီၤ 2 နၣ်ရံၣ် 12 မံးနံးဆၢကတီၢ် ဘၣ်တၢ်လဲၤတ့ၢ်လီၤမ့ၣ်ပိၢ်လၢ drone အသီတဝီအိၣ်ပသ့ၣ်ညါဘၣ်န့ၣ်လီၤ. December လါထီၣ် 1 သီ မုၢ်နၤခီ 9 နၣ်ရံၣ် မံးနံး 30 ဆၢကတီၢ် တလၢကီၢ်စဲၣ် မုၢ်ဟဲထီၣ်ကီၢ်ဒိၣ် သုးမီၤစိရိၤအသုးတၢ်လီၢ်ကဝီၤအကိးညါပူၤ ကီၢ်ဒိၣ်ခိၣ်အဟံၣ်ဒီးဘၣ်ဃးလၢအရ့ဒိၣ် တၢ်လီၢ်ကဝီၤလွံၢ်တီၤန့ၣ် Alphabet သုးကျိၤအပှၤသုးဖိ တလၢကီၢ်စဲၣ် ပကဖ အပှၤသုးဖိ KNDO သုးရ့ၣ် 6 အပှၤသုးဖိသ့ၣ်တဖၣ် ပာ်ဖှိၣ်လီၤအသး သူဝဲ kamikaze drone သ့ၣ်တဖၣ်ဒီး ဒုးဝဲအိၣ်ပသ့ၣ်ညါဘၣ်န့ၣ်လီၤ. ဖဲတလၢကီၢ်စဲၣ် ကၠဲးထိၣ်ကီၢ်ဆၣ် မုၢ်ပလ့ၣ်အကျဲဒ့ဖး သုးမီၤစိရိၤပှၤသုးဖိ သုးကွၢ်သုးဒီးတၢ်လီၢ်ကဝီၤဒီး ထူဃိာ်စ့ဃိာ်တၢ်လုၢ်ခိၣ် သုးမီၤစိရိၤပှၤသုးဖိဟဲအိၣ်တၢ်လီၢ်ကဝီၤန့ၣ် December လါထီၣ် 3 သီ ဂီၤခီ 11 နၣ်ရံၣ် မံးနံး 40 ဆၢကတီၢ် ABSDF အပှၤသုးဖိ KNLA အပှၤသုးဖိ KRF တီကၠံကၠဲသုးကျိၤအပှၤသုးဖိသ့ၣ်တဖၣ် ပာ်ဖှိၣ်လီၤအသးလဲၤခးဝဲလၢ 40 MM လွံၢ်ဖျၢၣ်, 60 MM ဃုဖျၢၣ်, drone မ့ၣ်ပိၢ်တဖျၢၣ်ဒီး သုးမီၤစိရိၤပှၤသုးဖိတခီပၤ အပလဲအခိၣ်တဂၤ, အပလဲ ခံဂၤ ခဲလၢာ်ခဲဆ့သၢဂၤသံကွံာ်ဒီး သုးခိၣ်ယီၢ်တဂၤဒီးအပှၤသုးဖိတဂၤသံကွံာ်အိၣ်ပသ့ၣ်ညါဘၣ်န့ၣ်လီၤ. KNLA ပာ်ဖှိၣ်အပှၤသုးဖိသ့ၣ်တဖၣ်န့ၣ် မုၢ်ထူၣ် 12 နၣ်ရံၣ်ဆၢကတီၢ် ဘၣ်ဒိဘၣ်ထံးတအိၣ်ဂုာ်ကွံာ်အသးန့ၣ်န့ၣ်လီၤ. လၢခံတတီၤတၢ်ကဲထီၣ်အသးလၢ ယိၤကီၢ်စဲၣ် မဲၢ်လးကးတခီပၤ ကိးကးလီၢ်ကဝီၤ ဒံၣ်စ့ဘၢၣ်လါထီၣ် 3 သီ ဂီၤခီအနၣ်ရံၣ် 10 မံးနံး 20 ဆၢကတီၢ် တိၣ်ၡၣ်တိၣ်ဆ့ၣ်အချၢတခီပၤ မၤဟးကစၢၢ်တၢ်လီၢ်ကဝီၤ သုးမီၤစိရိၤအပှၤသုးဖိဟဲအိၣ်အသုးတၢ်လီၢ်ကဝီၤန့ၣ် MNDAA ပှၤသုးဖိသ့ၣ်တဖၣ်အတၢ်ဒုးအီၤဒီး တၢ်ဒုးတံာ်တာ် 1 နၣ်ရံၣ် မံးနံး 30 ဝံၤဒီး ဂီၤခီ 11 နၣ်ရံၣ် 46 မံးနံးဆၢကတီၢ် မၤန့ၢ်ဝဲသုးမီၤစိရိၤအသုးတၢ်လီၢ်ကဝီၤအိၣ်ပသ့ၣ်ညါဘၣ်န့ၣ်လီၤ. သုးမီၤစိရိၤအသုးအတၢ်လီၢ်ကဝီၤလၢ တၢ်အၣ်ကစၢၢ်ခီၣ်ထံး သုးတၢ်လီၢ်ကဝီၤသၢတီၤန့ၣ် ဒံၣ်စ့ဘၢၣ်လါထီၣ် 3 သီ ဂီၤခီအနၣ်ရံၣ် 10 16 မံးနံးဆၢကတီၢ် ဘၣ်တၢ်ဒုးအီၤဒီး ဂီၤခီ 11 နၣ်ရံၣ် 16 မံးနံးဆၢကတီၢ် မၤန့ၢ်ဝဲ သုးမီၤစိရိၤအသုးတၢ်လီၢ်ကဝီၤသၢတီၤစလဲၣ်အိၣ်ပသ့ၣ်ညါဘၣ်န့ၣ်လီၤ. တကးဒံးဘၣ် ဂီၤခီအနၣ်ရံၣ် 10 ဆၢကတီၢ် သုးမီၤစိရိၤအပှၤသုးဖိအသုးတၢ်လီၢ်ကဝီၤလၢ တိၣ်ၡၣ်လီၢ်ကဝီၤ လါ ကူၣ်ကီသဝီအမုၢ်လီၤနုာ် ကစၢၢ်တၢ်လူၢ်ခိၣ် သုးမီၤစိရိၤအပှၤသုးဖိသုးရ့ၣ် 527 အသုးတၢ်လီၢ်ကဝီၤန့ၣ် MNDAA ပှၤသုးဖိသ့ၣ်တဖၣ်ဝၤနုာ်ဒုးဝဲဒီး တၢ်ဒုးတံာ်တာ် 5 နၣ်ရံၣ်ဝံၤ တုၤဟါခီ 2 နၣ်ရံၣ် 48 မံးနံးဆၢကတီၢ် မၤန့ၢ်ဝဲသုးမီၤစိရိၤအသုးတၢ်လီၢ်ကဝီၤဒီး သုးမီၤစိရိၤပှၤသုးဖိတခီပၤသံကွံာ်အဂၤ 10 ဘၣ်ဒိဘၣ်ထံးသ့ၣ်တဖၣ်အိၣ်မးအါမးဒီး မၤန့ၢ်ဝဲလၢသုးမီၤစိရိၤပှၤသုးဖိအိၣ် ကျိဒီးကျိချံဝၣ်သၣ်သ့ၣ်တဖၣ်အိၣ်ပသ့ၣ်ညါဘၣ်န့ၣ်လီၤ. ယိၤကီၢ်စဲၣ်သနီၣ်ကီၢ်ရ့ၣ် ဒံၣ်စ့ဘၢၣ်လါထီၣ် 3 သီ ဂီၤခီ 9 နၣ်ရံၣ်ဆၢကတီၢ် သုးမီၤစိရိၤအသုးတၢ်လီၢ်ကဝီၤလၢ နါစလါဗျူဟာ သုးတၢ်လီၢ်ကဝီၤ ကိးညါပူၤ ထီၣ်ထီၣ်ဃ့ၢ်သုးမီၤစိရိၤပှၤသုးဖိဃုဂၤန့ၣ် MNDAA ပှၤသုးဖိသ့ၣ်တဖၣ်ဖီၣ်န့ၢ်ဝဲဒီး သုးမီၤစိရိၤပှၤသုးဖိပာ်ဃုာ်သုးဝဲဒၣ် စဲးဘျါအကျိတခိၣ် rifle အကျိ စဲးအကျိဒီး grenadier ကျိအကလုာ်ကလုာ်ဒီးကျိချံဝၣ်သၣ်သ့ၣ်တဖၣ် မၤန့ၢ်ဝဲအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ ပကိကီၢ်ဒိၣ် ဝီကီၢ်ဆၣ် အထၢကွ့ၢ်ကၠံအသဝီ သုးမီၤစိရိၤပှၤသုးဖိသ့ၣ်တဖၣ်လၢ ဒံၣ်စ့ဘၢၣ်လါထီၣ် 3 သီ မုၢ်ထူၣ် 12 နၣ်ရံၣ်ဆၢကတီၢ် ခးလီၤတၢ်လၢ 120 မမ ဒီး လဲပၣ်အသဝီ သုးမီၤစိရိၤပှၤသုးဖိသ့ၣ်တဖၣ် ခးလီၤတၢ်လၢ 81 မမ လီၤတဲာ်လၢ ခယွဲအသဝီဒီး ထ့ဒဲအသဝီကိးညါပူၤ ဟံၣ်သ့ၣ်တဖၣ်ဘၣ်ဒိဟးဂီၤကွံာ်ဒီး သဝီအကိးညါပူၤ ပှၤထီဒီးမ့ၣ်အူပျံၤသ့ၣ်တဖၣ်ဘၣ်ဒိဟးဂီၤကွံာ်အိၣ်ပသ့ၣ်ညါဘၣ်န့ၣ်လီၤ. ထ့ဒဲအသဝီ သီခါဖၠၣ်တၢ်လီၢ်ကဝီၤ သုးမီၤစိရိၤပှၤသုးဖိခးလီၤတၢ်လၢ 81 မမ ကျိဖးဒိၣ်သ့ၣ်တဖၣ်အဃိ သီခါဖၠၣ်တၢ်လီၢ်ကဝီၤဘၣ်ဒိဟးဂီၤကွံာ်ဒီး ဟံၣ်သ့ၣ်တနီၤဘၣ်ဒိဟးဂီၤအိၣ်ပသ့ၣ်ညါဘၣ်န့ၣ်လီၤ. သုးမီၤစိရိၤအပှၤသုးဖိခးလီၤတၢ်လၢ ခယွဲအသဝီကိးညါပူၤဒီး ဝၤဟ့ၣ်ကသံၣ်တၢ်ဆါဟံၣ်တၢ်လီၢ်ကဝီၤ ဖယါဂီၤသီခါဖၠၣ်တၢ်လီၢ်ကဝီၤသ့ၣ်တဖၣ် ဘၣ်ဒိဟးဂီၤကွံာ်အိၣ်ပသ့ၣ်ညါဘၣ်န့ၣ်လီၤ. ဖဲပကိကီၢ်ဒိၣ် လဲၤဒိၣ်ကီၢ်ဆၣ် နွဲၣ်ဒၣ်အသဝီ သုးမီၤစိရိၤပှၤသုးဖိအသုးကဘီယူၤ ဟဲတ့ၢ်လီၤမ့ၣ်ပိၢ်အဃိ ထီၣ်သ့ၣ်တဖၣ်ဘၣ်ဒိသံကွံာ်အိၣ်ဒီး မူအဝ့ၢ်ကဝီၤတၢအကိးညါပူၤ သုးမီၤစိရိၤအသုးကဘီယူၤဟဲတ့ၢ်လီၤမ့ၣ်ပိၢ်အဃိ အသး 84 နံၣ် ဖံသးပှၢ်တဂၤ ဘၣ်ဒိသံအိၣ်ဒီး လီၢ်ကဝီၤဝၤအိၣ်တၢ်ဖိဘၣ်ဒိဘၣ်ထံးခံဂၤအိၣ်ပသ့ၣ်ညါဘၣ်န့ၣ်လီၤ. လၢခံတတီၤ တၢ်ကဲထီၣ်အသးလၢ ဝ့ၢ်တကူၣ်ကီၢ်ဒိၣ် မၠးအီကလးပၢ်ကီၢ်ဆၣ် ဝ့ၢ်ဘၣ်ကံၣ် ဝ့ၢ်သီ ကဝီၤလွံၢ်အကိးညါပူၤ သုးမီၤစိရိၤပှၤသုးဖိအသုးခိၣ်တဂၤအဟံၣ်န့ၣ် ဒံၣ်စ့ဘၢၣ်လါထီၣ် 3 သီ မုၢ်ဃ့ၢ်လီၤ 3 နၣ်ရံၣ် 5 မံးနံးဆၢကတီၢ် ဒဲးပၡိဒဲးအပှၤသုးဖိ ကီၢ်တမၠိပျၢ်ပျၢ်ကၠၣ် ဝၤထီဒါတၢ်အဖုကရၢအပှၤသုးဖိသ့ၣ်တဖၣ် လဲၤဒုးဝဲလၢအဝ့ၢ်ဒဲမ့ၣ်ပိၢ် ပိၢ်ဖးထီၣ်အိၣ်ပသ့ၣ်ညါဘၣ်န့ၣ်လီၤ. လၢခံတတီၤ တၢ်ကဲထီၣ်အသးလၢ အ့ၣ်ယၣ်ဝတံၣ်ကီၢ်ဒိၣ် ကၠဲးလးအဝ့ၢ်ဖီခိၣ် ကၠဲးလးမၠိမးပလဲတၢ်လီၢ်ကဝီၤဒီး ပလဲသ့ၣ်တဖၣ်အိၣ်တၢ်အဟံၣ်သ့ၣ်တဖၣ်န့ၣ် ဘၣ်တၢ်လဲၤဒုးအီၤလၢအဝ့ၢ်ထဲမ့ၣ်ပိၢ်လၢ ဒံၣ်စ့ဘၢၣ်လါထီၣ် 2 သီ မုၢ်နၤခီ 7 နၣ်ရံၣ် 15 မံးနံးဆၢကတီၢ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ဒုးတဘျီအံၤ အ့ၣ်ယၣ်မၠိပျၢ်ပျၢ်ကၠၣ်အဖုကရၢကၠဲးလးဒီး စစ်တောင်း မၠိပျၢ်ပျၢ်ကၠၣ်အဖုကရၢ န့ၣ်ပၠံၤဒီးပှၤသုးဖိသ့ၣ်တဖၣ် ပာ်ဖှိၣ်လီၤအသးဒုးဝဲအိၣ်ပသ့ၣ်ညါဘၣ်န့ၣ်လီၤ. ကီၢ်ပယီၤဒီတဘ့ၣ်လၢ ဒံၣ်စ့ဘၢၣ်လါထီၣ် 3 သီအနံၤ သုးမီၤစိရိၤပှၤသုးဖိဖီၣ်လီၤဆူသံအိၣ် 78 ဂၤဒီး ဘၣ်တၢ်ဖီၣ်န့ၢ်အီၤအကဲဃုဂၤ, ဝၤနုာ်တၢ်ကပီၤတဂၤဒီး ERO ဒီး PDF ပှၤသုးဖိတခီပၤ လီၤတၢ်ဒုးလၢကညီကီၢ်စဲၣ် သုးက့ယဲၢ်လီၢ်ကဝီၤကိးညါပူၤ 11 ဂၤ, မကွ့ကီၢ်ဒိၣ် ဆၣ်ကီၢ်ဆၣ်ကိးညါပူၤတဂၤ ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်မ့ၢ်တၢ်လီၤတၢ်ဘျုး.